Hello hello, ကဲ ယပှၤကလုာ် လၢထံချၢကီၢ်ချၢထံလီၢ်ကီၢ်ပူၤ, လၢထံလီၢ်ကီၢ်ပူၤမ့ၢ်ဂ့ၤ လၢကီၢ်ကၠီၣ်တဲၣ် ကမံနီၣ်တၢ်တနီၤလံမး ယဆိကမိၣ်, တနီၤနီၤလံတမံနီၣ်တၢ်ဒံးဘၣ်. သုမ့ၢ်မံနီၣ်ဟီဒီးသုနၢၤလီၤကွၢ်က့ၤ သုးခိၣ်မံမံဖိ အတၢ်ကစီၣ်တနီၤ ဟံးဂ့ၤဘါ ကိး like ကိး share အီၤတနီၤ. ကဲတဟါညါအံၤန့ၣ် တၢ်ကစီၣ်လၢ သုးခိၣ်မံမံဖိ ဒိးန့ၢ်ဘၣ်ဃီန့ၣ် လၢကီၢ်ရ့ၣ်ဘျ့းဒဝဲၢ်သုးက့လွံၢ်နီၤ, သုးက့လွံၢ်ဟီၣ်ကဝီၤနီၤ, တၢ်ပကတဲလၢန့ၣ် အိၣ်လၢသုးက့လွံၢ်ဟီၣ်ကဝီၤဒီး ဘၣ်တဲလၢသုးက့လွံၢ်ဟီၣ်ကဝီၤလီၤ, လၢကီၢ်ရ့ၣ်ဘျ့းဒဝဲၢ်သုးက့လွံၢ်နီၤ, ပကတဲအံၤလဲၣ်န့ၣ် ဟီၣ်ကဝီၤထံဆၢကီၢ်ဆၢန့ၣ်နီၤ. Hello hello နီၤ, ဒီး ပှၤတဟဲနုာ်ကွၢ်ဒံးဒီးနၤ, ပှၤဟဲနုာ်ကွၢ်လွံၢ်ဂၤဒီး ပှၤ ဆၣ်တဖျၢၣ်ဒ်ထီၣ်ဘီညဲနၤ, နကဲတဒိးန့ၢ်ဘၣ်ဆၣ်ဒံးဘၣ်နၤ, မၤကီၢ်ဆၣ်လွံၢ်ဖျၢၣ်ယဲၢ်ဖျၢၣ်အတဝဲဂၤ, န့ၣ် ဘၣ်သ့ၣ်သ့ၣ်ဒီး ပမံၤကဒိၣ်ကသးကဒိၣ်အမၤဒီးဆၣ်လွံၢ်ဖျၢၣ်ယဲၢ်ဖျၢၣ် ကကိညၣ်စဲးဖိဧါ, ဆၣ်ဒုးဟဲထီၣ်လံနၤ, နကဲ ပဒိဆါလၢ ပဝဲပှၤကညီဖိအံၤ ပတဟ့ၣ်လီၤသးဆၣ်ကီကျီဘၣ်နၤ, ဟ့ၣ်ဘၣ်ဃီလၢ ခရီ န့ၣ်လီၤ, တဟ့ၣ်ဘၣ်ဆၣ်ဘၣ်, တ start ဘၣ်မး, ဟ့ၣ်လၢ ခရီ လီၤ. တမံၤဂ့ၤတမံၤဃီန့ၣ် တၢ်ဆၢကတီၢ်ဃီဒီး တၢ်လၢ ပကတဲလၢန့ၣ် ဒီးယဖိ ယဖိတဖျၢၣ်လဲၤဘျီ မၤတဘၣ်ဘၣ် ဃုအီၣ်ဘၣ်လၢၤဘၣ်, ကွၢ်ကလါသီတဖျၢၣ်လီၤ. အါတက့ၢ်လၢ သုးခိၣ်မံဖိန့ၣ်ပာ်လီၤ တၢ်ကစီၣ်အါကတၢၢ် 4 နၣ်ရံၣ်ဒီး 5 နၣ်ရံၣ်လီၤမး, အဝဲခီန့ၣ် ပကတဲလၢ 5 နၣ်ရံၣ် 6 နၣ်ရံၣ်ကဒိလီၤနီၤ, 5 နၣ်ရံၣ် 58 မံးနံးလံ လၢယအိၣ်ဃီန့ၣ်, နကဲပဝဲပအိၣ်အမဲရကၤကီၢ်အံၤန့ၣ် state တဘ့ၣ်ဒီးတဘ့ၣ်န့ၣ် အနၣ်ရံၣ်တဘၣ်လိာ်သးဘၣ်, တနီၤဆိ 1 နၣ်ရံၣ် တနီၤ 8 နၣ်ရံၣ် တနီၤ 2 နၣ်ရံၣ်အိၣ်က့ၤ အဃိန့ၣ် တဟါဝဲဃီန့ၣ် ဘၣ်ထွဲလၢ KTLA news နီၤ, တၢ်ကစီၣ်ကဟးထီၣ်, အဃိန့ၣ် လၢ 5 နၣ်ရံၣ် ဘိ 6 နၣ်ရံၣ်လံနီၤဝဲန့ၣ်, ပကတဲယဲလဲၣ်န့ၣ်မး ဒိးန့ၢ်ဘၣ်တၢ်ကစီၣ်လၢ ထံဆၢကီၢ်ဆၢဂီၢ်တကပၤနီၤ, လၢထံဆၢကီၢ်ဆၢ ပကတဲလၢန့ၣ် တိတိ တိတိန့ၣ် ဆိကမိၣ်ကအိၣ်ဖဲဘီတံၢ်စၢ်လီၤ, ဘီတံၢ်အဂီၢ်လီၤ, တိတိမ့ၢ်ဂ့ၤ, လ့ခုၣ်မ့ၢ်ဂ့ၤ, ဘါကၠိ, ဘါစိ, ကၠိ, ဘါကၠိ, သုဝဲသ့ၣ် ကဲထံၣ်လိာ်သကိးလိာ်သးဒီး ပကဖးလၢ လံာ်မ့ၢ်ဝံၤမး ယကတဲထွဲအက့ၢ်နီၤ, ဘၣ်ဃးတၢ်ကအိးထီၣ်က့ၤကျဲ လၢအဲၣ်ဒိးသးလီလၢကဟဲထံၣ်လိာ်သးဒီး သုးရ့ၣ် သုးအသုးရ့ၣ်ခိၣ် သုးခိၣ်ဖီနူမူ တၢ်ထံၣ်လိာ်သကိးတဲသကိးတၢ်ဒီး မ်လၢပကထံၣ်လိာ်သကိးလိာ်သးလၢဖုကမျၢၢ်ဟံၣ်နီၤ, ဆဲးဝဲတၢ်လီၢ်တၢ်ကျဲန့ၣ် အဒၢးနီၤ, လၢဖုကမျၢၢ်အဒၢး, ဘၣ်ဆၣ်ဒီး တၢ်ကလဲၤထံၣ်လိာ်သးတခီ တဆိကမိၣ်ဒံးဘၣ်, မ့မ့ၢ်သုးရ့ၣ်ဖီနူမူတခီ, သုးရ့ၣ်ခိၣ်ဖီနူမူတခီန့ၣ် မ်သးလီထံၣ်လိာ်သးဒီးသးတခီ, မ်ထံၣ်သုဂ့ၤဂ့ၤလီၤ. မ်ဘၣ်ဆၣ်လၢကပျဲလီၤကမျၢၢ် ကဟဲထံၣ်လီၤအိၣ်သကိး ပတတူၢ်လိာ်ဘၣ်နီၤ. မ်တဲတခီန့ၣ် ပကတဲအံၤလဲၣ်န့ၣ် ကဘၣ်မ့ၢ်ဝဲဒၣ်ပှၤဘၣ်မူဘၣ်ဒါနီၤ. ပကတဲဒ်လဲၣ်နီၤ တီတီဒီး လ့ခုၣ် ဘါကၠိမး အဝဲသ့ၣ်ကဟဲထံၣ်လိာ်အိၣ်သကိးသးဒီး သုးခိၣ်ဖီနူမူနီၤ, သုးရ့ၣ်ခိၣ်ဖီနူမူ လၢကဒုးအိၣ်ထီၣ်က့ၤဝဲဒၣ် အဲၣ်ဒိးဝဲလၢဒၣ် KTLA အသုးရ့ၣ်တၢ အသုးရ့ၣ်ခိၣ် ကအိးထီၣ်န့ၢ်က့ၤဝဲကျဲအဂီၢ်, ဘၣ်ဆၣ်သနာ်က့န့ၣ် သုဝဲသ့ၣ်တဟဲဘၣ်, ကပျဲလၢကမျၢၢ်, ကပျဲလၢသဝီဖိ, ဟဲထံၣ်လီၤဝဲသကိးလိာ်သး, ဒ်ကနၣ်တၢ်န့ၣ် တရားဝင် ဂၤ အဃိန့ၣ်ဒီး ပကတဲလဲၣ်န့ၣ်, ကဘၣ်မ့ၢ်ပှၤဘၣ်မူဘၣ်ဒါကထံၣ်လီၤသကိးလီၤက့ၤတၢ်, ဒီးယမ့ၢ်ဘၣ်အိးထီၣ်က့ၤကျဲ, ဒီးပကအိးထီၣ်က့ၤ, မ့ၢ်ဘၣ်တြီက့ၤကျဲဒီးပကတြီက့ၤ, အဖီခိၣ်နီၤ တၢ်ကဟဲထံၣ်လီၤသကိးလိာ်သးလၢပှၤမူဘၣ်ဒါအဖီခိၣ်, ဘၣ်ဆၣ်ဒီးမ့မ့ၢ်လၢ သုးရ့ၣ်ခိၣ်ဖီနူမူဃီန့ၣ် မ်တဲအံၤဒိးထံၣ်ဝဲဒၣ်လၢဒၣ်ပှၤလၢအဘၣ်မူဘၣ်ဒါ, မ်ကဟဲထံၣ်လီၤသကိးလိာ်သး, ဒီးအိၣ်ဒီးတၢ်သုးပီးတီပီလိာ်သးအဖီခိၣ်နီၤ, ဘၣ်ဆၣ်ဒီး တိတိာ်ဒီး လ့ခုၣ်ဒီးဘါကၠိဃီန့ၣ် ကပျဲလီၤဝဲလၢသဝီဖိ, ကဟဲထံၣ်လီၤသကိးလိာ်သး ဒီးသုးရ့ၣ်ခိၣ်ဖီနူမူ, ဖဲဒၣ်ဖုကမျၢၢ်အဒၢး ဖုကမျၢၢ်အဟံၣ်န့ၣ်နီၤ, အဃိန့ၣ် တၢ်န့ၣ်တဘၣ်ကျဲန့ၣ်, နကပျဲလၢသဝီဖိ တရားဝင် ဂၤတဲဝဲန့ၣ်, တရားတဝင်ဘၣ်, ဒီးတဘျီဃီဒီး သုးခိၣ်လ့သဲဃီန့ၣ်နီၤ, သုးခိၣ်လ့သဲဃီန့ၣ် တဲဝဲဒၣ်ဒ်အံၤနီၤ, ပဃ့အိးထီၣ်ကျဲမ့ၢ်တန့ၢ်ဘၣ်မး, ပဃ့အိးထီၣ်ကျဲ မ့ၢ်တန့ၢ်ဘၣ်န့ၣ် အိၣ်ဒၣ်လၢဒၣ် ပကဘၣ်ထီၣ်ကွံာ်ဒီးတြီလီၤ. အဝဲသ့ၣ်အဂဲၤဘိနုာ်နၤ, ကလၢာ်ဒၣ်ဂဲၤဘိလွံၢ်ဖျၢၣ်ယဲၢ်ဖျၢၣ်လီၤ တဲဝဲဒၣ်. အဃိန့ၣ် ကထီၣ် ကကွဲၢ်လၢဝဲဒၣ် သုးခိၣ်ဖီနူမူသ့ၣ် အတၢ်လီၢ်တၢ်ကျဲဒီးဂဲၤဘိလီၤနီၤ. အဝဲန့ၣ်မ့ၢ်ဒၣ် သုးခိၣ်လ့သဲနီၤ, အတၢ်ဟ့ၣ်လီၤဝဲတၢ်ကလုၢ် ဒီးပကလဲၤဒီးဆူညါတခီဒီးနီၤ ယကဖးဖျါဒီးဝံၤခဲလၢာ်မးဒီး ယကတဲထွဲက့ၤန့ၣ်မး, ဘၣ်ထွဲ မ်အံသၣ်ဃ့ၢ်ကျဲ, မ်ဝၣ်ကျါကဆီဝါဘၣ်ဆၣ် သုးက့လွံၢ်တခီသးလီဝဲလၢဒၣ် တၢ်ကအိးထီၣ်က့ၤဝဲလီၤ. ဘၣ်ဆၣ်သုးခိၣ်ဖီနူမူတခီ ခိးကနၣ်ဒံး ဆူမဲာ်ညါ ခဲအံၤဒုး တၢ်အိးထီၣ်ဒံးဘၣ်, တအိးထီၣ်ဝဲဒံးဘၣ်. မ့မ့ၢ်သုးက့လွံၢ်ဒုးယၤခိၣ် လ့သ့တခီ တဲဝဲဒ်အံၤ, ပဃ့အိးထီၣ်ကျဲ မ့ၢ်တန့ၢ် ပကဘၣ်ထီၣ်က့ၤ ပကဘၣ်ထီၣ်က့ၤလီၤဂဲၤဆူဒြီမး ပကကွဲၢ်လီၤ တၢ်န့ၣ် ပကကွဲၢ်လီၤ ဒြီဒီးဂဲၤဘိလီၤတနီၤ, အမံၤပူၤဒုးတအိၣ်လၢဂဲၤဘိလီၤ. အဃိဒီးသုးခိၣ်လ့သ့ ပမ့ၢ်ဃ့အိးထီၣ်ကျဲမ့ၢ်တန့ၢ်ဘၣ်ဒုးန့ၣ် အိၣ်ဒၣ်လၢဒၣ် ပကဘၣ်ထီၣ်ကွံာ်သုဝဲသ့ၣ်ဒီးဂဲၤဘိလီၤဒီး ကပျဲထီၣ်ဝဲဒီးဒြီဒီး ကထီၣ်ကွံာ်ဝဲဒီးဂဲၤဘိလီၤ. အဝဲန့ၣ်သုးခိၣ်လ့သ့ အတၢ်တဲအဖီခိၣ်နီၤ. ဒီးဆူညါတခါန့ၣ်နီၤ, မုၢ်နံၤ 8 နွံ မ့ၢ် 2025 ယၤ ပကတဲယဲလဲၣ်န့ၣ် သုဝဲသ့ၣ်ဟဲလီၤဝဲဒၣ်အဂၤ 50 နီၤ, အဂၤ 50 ဟဲလီၤဆူ ပကတဲယဲလဲၣ်န့ၣ် သုးက့လွံၢ်မ့ၢ်ဂ့ၤ သုးရ့ၣ် 10 မ့ၢ်ဂ့ၤ ပာ်ဖှိၣ်ဒၣ်တၢ်ဟဲလီၤဝဲဒၣ် ဆူဒၣ် ပကတဲလၢကဆီဝါဝးကျါန့ၣ်နီၤ ဟဲလီၤဝဲဒၣ်အဂၤ 50 အဝဲသ့ၣ်အအိၣ်ဒီးအတၢ်တိာ်အတၢ်ရဲၣ်တၢ်ကျဲၤလၢဒၣ်ကထီၣ်ဝဲဒၣ် သုးခိၣ်ကွံ အတၢ်လီၢ်တၢ်ကျဲလီၤနီၤ. မ့ၢ်ဝံၤဒီးပကတဲယဲလဲၣ်န့ၣ် ဖဲဝးကူၣ်န့ၣ်နီၤ, ဝးကူၣ်န့ၣ်နီၤ PDF န့ၣ် ဟးထီၣ်ကွံာ်လံ, ဟးထီၣ်ကွံာ်အဖီခိၣ်န့ၣ်နီၤ ဟဲလီၤဝဲဒၣ်ဆူဒၣ် ကဆီဝါဝးကျါလီၤ. PDF တဒူၣ်န့ၣ် အဝဲသ့ၣ်ဟဲလီၤဆူဒၣ်ကဆီဝါဝးကျါ လၢကထီၣ်ဝဲဒၣ်သုးခိၣ်ကွံတၢ်လီၢ်လီၤနီၤ. အဃိန့ၣ် တလိၣ်ထီၣ်ဒံးဘၣ် သုးခိၣ်ကွံတၢ်လီၢ်ဒံးဘၣ်. ထီၣ်ဆိပာ်စၢၤလၢဝ့ၢ်တၢ်အဲၣ်အဖိကရၢန့ၣ်, အဝဲသုတထီၣ်ဝ့ၢ်တၢ်အဲၣ်အဖိကရၢဘၣ်ဒီး သုလဲၤထီၣ်ဘျီဘျီလၢဒၣ်တိခါလၢနၤအ့ၣ်ဒီးလၢ ဝ့ၢ်တၢ်အဲၣ်အဖိ တလိၣ်သုမၤမလီၤ. သုကပာ်ဟးဂီၤကွံာ်သဝီဒ်န့ၣ်လၢ်. သုမၤဟးဂီၤသဝီဝံၤဒီး သုတမၤရှဲမၤလ့က့ၤဘၣ် ဒုၣ်ဒါဂီၢ်အိၣ်ဒံးဒၣ်ဖဲန့ၣ် အဖုမုၢ်ဒံးလီၤ ဘၣ်ဖုဒံးလီၤဒီး သုတလဲၤထီၣ်လၢထံဆၢကီၢ်ဆၢ လၢတိာ်ခါလၢနၤအံၤဒီး သုလဲၤတလၢဝ့ၢ်တၢ်အဲၣ်အဖိကရၢဘျုး ဘၣ်မနုၤသုပာ်ဘီၣ်ပယီၤသုးဖဲန့ၣ်တဒူၣ်ဒံးဧါ, လၢကမၢဝဲသုးခိၣ်န့ၣ်သုကျဲခါ အဃိန့ၣ် မၤဆိပာ်စၢၤဝ့ၢ်တၢ်အဲၣ်အဖိန့ၣ်, ဒ်သိးဒီးမ့ၢ်ဝံၤမ့ၢ်ကဲ မ့ၢ်ဝံၤမ့ၢ်တဲာ်ဒီး ထံဖိကီၢ်ဖိဒီးကမျၢၢ်ဒူဖိသဝီဖိကက့ၤအိၣ်က့ၤဝဲအဂီၢ်, ကက့ၤအိၣ်က့ၤဆိးက့ၤဝဲဒၣ် ကက့ၤကွၢ်က့ၤတဂ့ၤ အဟံၣ်အဃီအဟီၣ်ကီၢ်ကပဲာ်ကသ့အဂီၢ် ဒီးသိးခါတၢ်ဒုးတခါဒီး ယတထံၣ်ပှၤလီၤလီၤလၢပှၤတဒိလီၤတၢ်ဂီၤတၢ်ဖီၣ်မဲာ် အမ့ၢ်ဂ့ၤမ့ၢ်အတမ့ၢ်ဘၣ် ယတသ့ၣ်ညါဘၣ်. ယထံၣ်မး မိၢ်ဂီၤဃီ ယထံၣ်လၢပှၤဆှၢယၤလဲၤတဘ့ၣ်, လဲၤတဘ့ၣ်န့ၣ် ပှၤကွဲးကီကြီမိၢ်မိၢ်ဒီးတဲတဘၣ်ဘၣ်. အဃိန့ၣ် ပကတဲဒ်လဲၣ်န့ၣ် ဘၣ်ဃးလၢကျဲတဘိလၢဘၣ်တၢ်ပဲာ်ဃာ်သးန့ၣ် လၢ KTLA အပူၤကွံာ်ရၤလီၤဝဲဒၣ်လၢဒၣ် statement အဖီခိၣ်န့ၣ် ဘၣ်တၢ်ပဲာ်က့ၤဝဲအဖီခိၣ်န့ၣ်နီၤ, ပကတဲလဲၣ်န့ၣ် သုးခိၣ်လ့သဲခီန့ၣ် ဖဲဒၣ်ဆူဒၣ်ကီၢ်ကၠီၣ်တဲာ်ဒီးဆူသးကၠီတဲာ် ဆူကဆီဝါသးကၠီန့ၣ် အံးဒိးအိးတက့ၢ်ဝဲဒၣ်, ဘၣ်ဆၣ်န့ၣ်ကန့ၣ် ပကတဲယဲလဲၣ်န့ၣ် တီတီဒီး လံခုၣ်ဒီး ဘါစိခီန့ၣ် ကပျဲလၢဝဲသဝီဖိဟဲထံၣ်လိာ်သးဒီး သုးရ့ၣ်ခိၣ်ဖီနူမူ သုဝဲသ့ၣ်တဟဲဘၣ်, ဟဲကပျဲလၢဝဲကမျၢၢ်, သုတၢ်ဝဲန့ၣ်ကနၣ်ဂၤကဘၣ်ကသ့ဧါ, တယါဝဲဧါ. အဃိန့ၣ်ဒီး သုးခိၣ်လ့သဲကတဲဝဲဒၣ် သုးက့လွံၢ်အဒုးယၤခိၣ် သုးခိၣ်လ့သဲတဲဝဲဒၣ် ပဃ့အိးဒီးကျဲမ့ၢ်တန့ၢ်ဘၣ်န့ၣ် ပကထီၣ်ကွံာ်ဝဲသ့ၣ်ဒီးတြီလီၤ, ဒီးကဲဘိလီၤ. သုဝဲသ့ၣ်ပှ့ၤမံၤပူၤတန့ၢ်ဘၣ်, ပှ့ၤန့ၢ်လၢကဲဘိဒီး တၢ်ကဲဘိတဖျၢၣ်တကထိဘျဲၣ်လီၤဒီး မံၤပူၤတဖျၢၣ်တကထိဘျဲၣ်လီၤဒီး ကထီၣ်ကွံာ်ဝဲဒၣ်ဒီးတြီလီၤဒီး ကဲဘိလီၤနီၤ. အဃိန့ၣ် ပကတဲဒ်လဲၣ်န့ၣ် ဟဲထံၣ်လိာ်သကိးလိာ်သးသ့, တဲတံၤတဲသကိးလိာ်သးသ့, လၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲ ဒီးခိၣ်နၢ်ကဒဲဒဲခိၣ်နၢ်ထံၣ်လိာ်အိၣ်ဒီးသကိးလိာ်သးသ့, သုးခိၣ်လ့သဲန့ၣ် ဟဲထံၣ်လိာ်သးသ့လီၤ. ပဒိၣ်အဲၣ်နၤန့ၣ် ဟဲထံၣ်လိာ်သးသ့လီၤ. ဖဲဒၣ်ဖုကမျၢ်ဟံၣ်န့ၣ်, အဝဲန့ၣ် သုးရ့ၣ်ခိၣ်ဖီနူမူန့ၣ် က့ၤလီၤထံၣ်လိာ်သးဒီးသုဝဲသ့ၣ်သ့လီၤ. အခဲအံၤအဝဲသ့ၣ်ကအိးဒီးကျဲပျဲလီၤဝဲသဝီဖိအီၤ, သဝီဖိတမ့ၢ်ဘၣ်မူဘၣ်ဒါနီတမံၤ သဝီဖိဒ်ဒီးပှၤမ့ၢ်အိးဒီးကျဲဒ်ဝဲဒၣ်ကဝဲသ့ၣ်ဃ့ၢ်ထီၣ်ဃ့ၢ်လီၤန့ၣ်, အဝဲကပျဲလီၤဝဲသဝီဖိကဟဲထံၣ်လိာ်အိၣ်သကိးလိာ်သးဒီး ပကတဲလဲၣ်သုးရ့ၣ်ခိၣ်ဖီနူမူ, ယကနၣ်လၢဂၤလၢတပာ်လုၢ်ပာ်ပှ့ၤဘၣ်အီၤ, ကပျဲလီၤဝဲသဝီဖိ, ဟဲထံၣ်လိာ်အိၣ်သကိးလိာ်သးဒီး သုးရ့ၣ်ခိၣ်ဖီနူမူနီၤ လၢတၢ်ကအိးထီၣ်က့ၤကျဲအဂီၢ် သုဆိကမိၣ်ကွၢ်ဒီးနဘၣ်လီၤသး, တဘၣ်ဘျိးဘၣ်ဒါဘၣ် ဒ်ဝဲန့ၣ်, အဝဲန့ၣ် အဝဲသ့ၣ်ထုးဃီအပှၤလၢတၢ်မဲာ်ညါန့ၣ် အဂၤ 50, က့ မ့ၢ်လီၤ. အဃိန့ၣ်ဒီး ပကတဲဒ်လဲၣ်န့ၣ်, ဒီးယလံၤမုၢ်ကဟဲတဲဒီး ယဝဲယတၢ်ပ့ၤနီၣ်ဒုး အဃိန့ၣ် တၢ်ဝဲန့ၣ် တဘၣ်ဘျိးဘၣ်ဒါလိာ်သးဘၣ်မး, နကပျဲသဝီဖိန့ၣ် သဝီဖိကဟဲထံၣ်တၢ်ဒီးခိၣ်နၢ်န့ၣ်, သဝီဖိဒုးမ့ၢ်ဟဲထံၣ်ဒီး ယအိၣ်ဒၣ်လၢဒီး ယဘၣ်ယသးလၢဒၣ်သုကအိးဒီးယၤကျဲဒီး ယကဃ့ထီၣ်ဃ့လီၤကတဲဝဲသ့ယဲန့ၣ်လီၤ. အခဲအံၤန့ၣ် အဝဲသ့ၣ်ထုးဃီၤအသုး လၢတၢ်မဲာ်ညါန့ၣ် အဂၤ 50, အဂၤ 50 န့ၣ် ဟဲက့ၤလီၤလၢ ကဟဲလီၤယ ပကတဲလၢန့ၣ် ဖဲဒၣ် 8 သီန့ၣ်နီၤ, ထၢဝဲဆူဒၣ်ကဆီဝါဝၤကျါန့ၣ်, ဒီး PDF ဖဲဒၣ်ဝၤကူၣ်တဒူဒီး ဟးထီၣ်လံ ဟဲလီၤလံ. သုဝဲသ့ၣ် KTLA တမ့ၢ်အဒုၣ်အဒါ လၢအဒုၣ်အဒါဃီ, တီၤလီၤကဒွံကျိာ်ဘူၣ်ထီၣ်ဘါထီၣ်ဝဲဒၣ်, ဒီးဝ့ၢ်တၢ်အဲၣ်ဖီတဖျၢၣ်, သုဝဲသ့ၣ်မၤဟးဂီၤကွံာ်လၢအပူၤကွံာ် မ့ၢ်ဒူပူၤသဝီဖိဘၣ်ဃ့ၢ်ဒီးကွံာ်, ဘၣ်အိၣ်လၢပှၤထံပှၤကီၢ် ဘၣ်အိၣ်လၢထံဆၢကီၢ်ဆၢ ဘၣ်အိၣ်လၢပှၤဒူပှၤသဝီ, မၤဆိဝဲလၢဝ့ၢ်တၢ်အဲၣ်အဖီကရၢၢ်ဒၣ်န့ၣ်မး ဒ်အထံဖိကီၢ်ဖိဒီးကလုာ်ဒူဖိသဝီဖိကက့ၤအိၣ်က့ၤ, ကက့ၤအိၣ်က့ၤဆိးက့ၤကသ့အဂီၢ် အဝဲပာ်ဝဲန့ၣ်ဒီး ကဲဒီးပှၤမုၢ်ကသိးထိ ပှၤမုၢ်ကနၢကျါလၢာ်ဒီး, အဝဲလဲၤထီၣ်မၤဆိဝဲလၢသိခါသ့ၣ်, လၢနၤအံၤဒီးသ့ၣ်, သုဆိကမိၣ်ကွၢ်မး တၢ်ဝဲန့ၣ်ဘၣ်ကျဲဧါ. လဲၤထီၣ်ဘျီဝဲ ဝ့ၢ်တၢ်အဲၣ်အဖီကရၢၢ်လၢတၢ်လီၢ်အဂၤဟီ ဝ့ၢ်တၢ်အဲၣ်န့ၣ် လၢခံ သုးခိၣ်မူဂ့ၤဃ့ထီၣ်လီၤ ကဘၣ်ဆၣ်န့ၣ် ကဲသုးခိၣ်ဖိလ့တဟဲထီၣ်ဘၣ်. ဘုၣ်အီၣ်ဝဲဒၣ်ပယီၤဒူၣ်ဝဲန့ၣ်, ဘုၣ်အီၣ်ဘုၣ်အီဝဲဒၣ် လုၢ်အီၣ်လုၢ်အီဝဲဒၣ်, နပယီၤဝဲန့ၣ် သုးက့လွံၢ်မံၤတလုၢ်အီၣ်လုၢ်အီဘၣ် အိၣ်ဖဲဒၣ်တၢ်ဘၢၣ်စၢၤဝဲန့ၣ်န့ၣ် ကလဲၤဃုအီၣ်ဃုအီဖဲလဲၣ်. ကက့ၤလီၤဟံးဝ့ၢ်ဒၢးဝဲဒီးက့ၤလီၤတဖျိ ဟဲထီၣ်ဟဲထီၣ်တဖျိ, တၢ်အီၣ်တၢ်အီ, သုဒွးဂၤသၢ, ဝ့ၢ်တၢ်အဲၣ်ဒီးတီၢ်သီလီၤလၢဝ့ၢ်ဒၢးဝဲန့ၣ်လဲၤဘၣ်ဖးယံၤညါ တၢ်လီၢ်န့ၣ်ယလဲၤဘၣ်ယၤ ယလဲၤတုၤလၢာ်လံ. နပယီၤသုးအိၣ်လၢတၢ်သးကံၢ်န့ၣ် ကလဲၤဃုအီၣ်ဃုအီဝဲလီၤ. အဝဲသ့ၣ်မ့ၢ်တဘုၣ်အီၣ်ဘုၣ်အီဘၣ်သ့ၣ် မ့ၢ်တဆှၢန့ၢ်တၢ်အီၣ်တၢ်အီ မ့ၢ်တလုၢ်အီၣ်လုၢ်အီဘၣ်န့ၣ် သုဆိကမိၣ်ဒီးသုပဲာ်ထံနီၤဖးကွၢ်, မ့ၢ်ဝံၤဒီးအိၣ်လၢထံခံဘိအတၢ်န့ၣ်နီၤ, ဝ့ၢ်တၢ်အဲၣ်ပယီၤဖီကရၢၢ်န့ၣ် လၢနကပၤဃီန့ၣ်ကမိၢ်သွ့, လၢနကပၤဃီပီကျိကျိ မ့မ့ၢ်ပှၤလၢအထီၣ်အုၣ်ထီဒါဒီးဒုၣ်ဒါဝဲန့ၣ် ခီလီၤဆူဝ့ၢ်ဆူပီကျိကျိအီၤတဘူၣ်ဘၣ်, ဘၣ်ဟဲလီၤဒုးအီထံဒီး ဘၣ်ဟဲလီၤဒုးအီလၢဒၣ်ကမိၢ်သွ့ကျိမ့ၢ်တမ့ၢ်ပီကျိကျိလီၤ. နက့ဆိကမိၣ်ကမိၢ်သွ့ကျိဒုးအီဝဲတန့ၢ်ဘၣ်, တၢ်တီဝဲန့ၣ်ကၢၢ်ထီဘၣ်, ကဘၣ်ဒုးအီဝဲလၢဒၣ်ပီကျိကျိအီၤတကပၤလီၤ ဖဲဂၤတၢ် နဝ့ၢ်တၢ်အဲၣ်ဖီဝဲန့ၣ် ဒုၣ်ဒါနမ့ၢ်တမ့ၢ်ဝဲလၢအဝဲသ့ၣ်ဆှၢန့ၢ်တၢ်အီၣ်တၢ်အီဘၣ်န့ၣ် နဒုၣ်ဒါဝဲန့ၣ် လီၤဒိသံဖးယံာ်လံ, ဃုအီၣ်ဃုအီဘၣ်လၢၤဘၣ်. နမ့ၢ်တဲလၢမၤတံၤမၤသကိးဒုၣ်ဒါဃီဒီးတူၢ်ဝဲတန့ၢ်, နမ့ၢ်လၢနမ့ၢ်ဆိကမိၣ်ဝဲလၢ ဒုၣ်ဒါအတၢ်အိၣ်တၢ်ဆီလီၤသူၣ်ဆီလီၤသးဃီ, အိၣ်လၢသုဝဲသ့ၣ်အကဆီပူၤလီၤဒီး ထီၣ်ကွၢ်မး ဘၣ်လဲၤထီၣ်လၢသိခါယဲလဲၣ်, ထီၣ်ဝ့ၢ်တၢ်အဲၣ်အဖိန့ၣ်, ထီၣ်ဖျိဝဲဒုၣ်ဒါန့ၣ်, ထံဖိကီၢ်ဖိဒီးကမျၢၢ်ကက့ၤအိၣ်ဒၣ်ဝဲ ဒူဖိသဝီဖိကက့ၤကွၢ်က့ၤအဟံၣ်အဃီ က့ၤကွၢ်ဟီၣ်ခိၣ်ကပၤ, ပှၤလုၢ်အသးသမူဒီး တဲာ်သးဃီၤသး, တဲာ်ကျီဃီၤကျီလီၤဒီး, အဝဲပှၤဝ့ၢ်တၢ်အဲၣ်ဟးအိၣ်လၢပှၤဒူပှၤသဝီ ဟးအိၣ်လၢထံဆၢကီၢ်ဆၢ ဟးအိၣ်လၢကီၢ်ကီၢ်ဆီၣ်တဲာ်ပူၤ ဘၣ်ဖှီၣ်ဘၣ်ယာ်, ဘၣ်နးဘၣ်ဖှီၣ်, ကျိၣ်တအိၣ်စ့တအိၣ် ဖဲကဆါအဂီၢ် တၢ်ယၤဂိၢ်ထီၣ်မးကလဲၤပှ့ၤအီၣ်ပာ်တၢ်, ဆံဆဲၣ်တိၣ်မး ကျိၣ်တအိၣ်စ့တအိၣ်, သုမၤဃ့ၢ်မၤဖျိးတဝဲ ဒူဖိသဝီဖိ ဝ့ၢ်တၢ်အဲၣ်သဝီဖိဝဲဒီး သုတကနၣ်ဃုာ်လၢၤဘၣ်, သုတထီၣ်က့ၤဘၣ်, သုဟးဃုထီၣ်က့ၤလၢထံဆၢကီၢ်ဆၢအီၤ လဲၤကွဲးလၢယၤတြီန့ၣ်မး ဝ့ၢ်တၢ်အဲၣ်အဖိန့ၣ်, နပယီၤသ့န့ၣ်ကဃ့ၢ်ဖဲလဲၣ်, ဃ့ၢ်ဆူထံကျိ, ဃ့ၢ်ဆူထံကျိ. နပယီၤသုးလၢဝ့ၢ်တၢ်အဲၣ်န့ၣ် မ့တမ့ၢ်လၢဝဲသ့ၣ်ဘုၣ်အီၣ်ဘုၣ်အီ လုၢ်အီၣ်လုၢ်အီဘၣ်န့ၣ်, ပယီၤသုးန့ၣ်လဲၤဃုအီၣ်ဃုအီဖဲလဲၣ်, အဃုအီၣ်ဃုအီဘၣ်နီတတီၤဘၣ်. ကက့ၤလီၤဃုလၢဒိၣ်ဝဲလၢက့ၤဖျိဧါ. KTLA အိၣ်ဖဲန့ၣ်, မ့ၢ်ဝံၤဒီး PDF အိၣ်ဖဲန့ၣ် သုးရ့ၣ် 10 အအိၣ် မ့တမ့ၢ်လၢဝဲသ့ၣ်ဆှၢန့ၢ်တၢ်အီၣ် ပယီၤသုးတမူဘၣ်အံၤဒဲးဒုး, အဃိန့ၣ် သုးက့လွံၢ်အတၢ်ဒုးတၢ်ယၤလၢမုၢ်ဆါန့ၣ် သုတဘၣ်နာ်အီၤနီတမံၤ နီတစဲးဂ့ၤ. အိၣ်ဒၣ်မၤကဒါထံဖိကီၢ်ဖိအမဲာ်လီၤ. အဝဲသိးခါတခါ နတနၢ်ဟူကျိပိာ်ကျိသီၣ်သဲနီတမံၤ, မ့ၢ်ထီၣ်ဒုး ပကတဲလဲၤကျိကျိဖးဒိၣ်ပိာ်သဝီဖိကဘၣ်တဲ ပိာ်ထီၣ်လံ သိးခါပိာ်ထီၣ်လံ, ကျိဖးဒိၣ်လီၤတဲာ်လံ သီၣ်လံ, အဝဲတသီၣ်တတဲနီတမံၤ, တဘျီဃီလၢဒၣ် နၢ်ဟူဝဲလၢဒၣ်သိးခါ ပယီၤဖိကရၢၢ်လီၤလံ တဲဝဲဒၣ်. နက့ထံၣ်လၢလဲၣ်ဝဲလီၤ မ့ၢ်မ့ၢ်တမ့ၢ်ဒုးတဲတဘၣ်ဘၣ်. နကဲ video file အံၤထံၣ်နီတဘ့ၣ်ဒံးဘၣ်, ဟးဒီးဒံးဘၣ်. တဝဲသ့ၣ်အ video file လၢ တယိၤဆီၣ်ဝဲဒၣ်လၢ CD ခွံန့ၣ် တဟးဒီးဒံးဘၣ်. အ CD ခွံတဟးဒံးဘၣ် ဒုးတထံၣ်ဒံးဘၣ် တနာ်အီၤဒံးဘၣ်. အဃိန့ၣ် ပကတဲဒ်လဲၣ်န့ၣ် သုးက့လွံၢ်, ဆိကမိၣ်သုးက့လွံၢ်ဒုး, သုးက့လွံၢ်ဒုးတပာ်ဘၣ်နီၤ, ကဘၣ်ဒၣ်သဝီဖိပာ်ဖှိၣ်ဝဲလၢဒီး PPDA ဒဲးလီၤ. သုးက့လွံၢ်န့ၣ်ခးပယီၤတဘူၣ်ဘၣ်အံၤ, ဟးပှၤမ့ၢ်ထီၣ်ဖီၣ်ဒီးဟးလၢ ကျဲမုၢ်ဃိဒီး မီမီတဆဲးကဲဒီး မီထိၣ်သဲးကၠီယီၤယီၤ ကၠီယီၤယီၤယါန့ၣ်လီၤ. တဲသု တၢ်ကစီၣ်မ့ၢ်ဟးန့ၣ် တၢ်ဒုးလၢ သုးက့လွံၢ်တၢ်ဒုးလၢခံကတၢၢ်လီၤ. နဘၣ်သ့ၣ်ညါထူဝဲၢ်ဘၢထီခီလီၢ်လီၤဝဲန့ၣ်. ယဆိကမိၣ်ဃိဒ်နၤအံၤဒီး အဖီၣ်ဝဲရၢဒံး, နကဲမီၢ်တမံၤတမၤနၢ်ပၢၢ်တၢ်ဒံးဘၣ် ဒုၣ်ဒါဒံးဘၣ်ဒီး ပကတဲလၢ တမၤဝဲဒံးဘၣ်. မ့မ့ၢ်လၢသိးခါဒုး ပကတဲမးလၢ မၤနၢ်ပၢၢ်တၢ်ဒုၣ်ဒါအဖီခိၣ်ဒီး ဒုၣ်ဒါပျဲတၢ်ကွဲးတုၤဝဲသ့ၣ်အံၤ နတနၢ်ဟူလၢကျိပိာ်ကျိသီၣ်ကျိသဲဘီဃီလၢ နၢ်ဟူဘီဃီလၢအထီၣ်ဝဲန့ၣ်ဒီး ဒီးယနၢ်ဟူပဒိၣ်ဆီယဲၢ်နီၤတဲဝဲဒၣ် တၢ်ကမၤမုၢ်ကိၢ်ဝဲၤကွာ်အဂီၢ်န့ၣ် တန့ၢ်ဘၣ် တဖျိဘၣ်. ယိၤပာ်ဂၤမတၤပာ်လဲၣ် တဖျိဘၣ်သ့ဧါ. တၢ်မနုၤကမၤပျီ ပှၤကၠီၤဆါလၢခဲကၠီၤဆါလီၤထူ တၢ်တဲဒၣ်အံၤတဲလၢ ကမျၢၢ်နာ်အီၤတသ့ဘၣ် ကမျၢၢ်လဲၤထံၣ်ပှဲၤမဲာ် သဝီဖိလဲၤထံၣ်ပှဲၤမဲာ်ဆါအထူဆါအခဲ ပှၤ လံာ်ကဲမဲာ် လံာ်ကဲမဲာ် ကမျၢၢ်နၢ်ပှၤဒူၣ်န့ၣ် လံာ်ကဲမဲာ် မ့ၢ်ကမျၢၢ်ဃီဒီးတၢ်တဲဝဲယဲန့ၣ်ဒီး ကမျၢၢ်အသီၣ်တဘူၣ်ဒီးကမျၢၢ်အိၣ်ဒ်န့ၣ် ကမၤပျီခဲဟးထီၣ်ထူဟးထီၣ် ဆူကီၢ်ကၠီၣ်တဲၣ်ပူၤ တဲလၢကၠိတဖျိဘၣ်တဲဝဲဒၣ် ယိၤတအဲၣ်ဘၣ် ယိၤဘၣ်ဘၣ်မူဘၣ်ဒါတအဲၣ်ဘၣ် တၢ်ဃီကရီလီၤ ကၠိဝဲဒၣ်ဖျိပၢပၢ အဝဲသ့ၣ်ကၠိဒီးညိဖျိဘၣ် နကခယံသဲၣ်ညိ ကၠိဝဲဖျိ ပှၤဒူၣ်နကိာ်ကူဝဲဒီးခယံသဲၣ်လီၤဒီး ကဲဒိၣ်လီၤဒီးခယံသဲၣ်လီၤ. အဃ့အိၣ်ဒီးဝဲကျဲ အိၣ်ဒီးက့ၤဝ့ၢ်ဒဝဲၢ်အကျဲ ကျဲမုၢ်ဖးသူန့ၣ်မး ဒ်ကမျၢၢ်ကလဲၤဃုပှ့ၤအီၣ်ပှ့ၤအီဒၣ်လၢ ဝ့ၢ်ဒဝဲၢ်ကသ့အဂီၢ် ကန့ၢ်အဂီၢ် အဝဲ ပကတဲလဲၣ်န့ၣ် သဝီဖိမ့ၢ်လဲၤဃုပှ့ၤအီၣ်လၢဝ့ၢ်ဒဝဲၢ်ဒီးဘၣ်လဲၤလၢကစၢၢ်ကလိကျါန့ၣ် ဒၢမိၢ်တကါကျဲလီၢ်လံၤန့ၣ် ဘၣ်ထီၣ်တရံးဝဲဒၣ်ဘၣ်ထီၣ် တၢ်လဲၤလၢကလဲၤယဲၢ်ဝဲ 2 နၣ်ရံၣ် ကလဲၤယဲၢ် 4 နၣ်ရံၣ် လဲၤ 4 နၣ်ရံၣ်ကျဲ ယဲၢ်တနံၤကျဲ ကမျၢၢ်အတၢ်ဃ့ၢ်ထီၣ်ဃ့ၢ်လီၤကျဲအံၤ သုလဲၤပာ်ယဲန့ၣ်ဒီး လီၤဒိဝဲန့ၣ် တမံၤဂ့ၤတမံၤဃီဒီး တဟါဝဲဃီန့ၣ် ယတတဲမးလၢ တၢ်ကစီၣ်ဃီန့ၣ် ယတဲဆိဝဲလၢညါဝံၤလံနီၤ. အဃိန့ၣ် လၢခံယတဲက့ၤလၢမုၢ်ယီန့ၣ် ပကယဲအတၢ်တဲလီၤနီၤ. အဃိန့ၣ် ပကတဲယဲလဲၣ်န့ၣ် ပ တီတီကဒီး လ့ခုၣ်နီၤ ဒီးဖျါစိ ကဟဲပျဲလၢဝဲသဝီဖိကဟဲထံၣ်လိာ်သးဒီး သုးခိၣ်ဖီနူမူနီၤ သုးရ့ၣ်ခိၣ်ဖီနူမူလၢဒီးတၢ်ကအိၣ်ဒီးက့ၤဝဲကျဲအဂီၢ် ဘၣ်ဆၣ်န့ၣ် သုးခိၣ်ဖီနူမူဒုးတတူၢ်လိာ်ဝဲဘၣ်. မ့ၢ်ဟဲထံၣ်န့ၣ် ဟဲထံၣ်လၢအကစၢ်တ့, ပှၤဘိးဘၣ်ဒါတ့, ကဟဲထံၣ်ဒီးသဝီဖိဒုးဝဲတတူၢ်လိာ်ဘၣ်. နလဲၤထံၣ်ဒီးသဝီဖိ, သဝီဖိလဲၤထံၣ်ဒီးလီၤတံၢ်လီၤမံယဲလဲၣ်. တၢ်လီၤတံၢ်လီၤမံအိၣ်ယဲလဲၣ်. တၢ်ဝဲန့ၣ် သဝီဖိတမ့ၢ်ဘၣ်မူဘၣ်ဒါနီတမံၤ, အဝဲသ့ၣ်ပှၤမ့ၢ်အိၣ်ဒၣ်ကျဲဒီးအိၣ်ဒၣ်ဃ့ၢ်ထီၣ်ဃ့ၢ်လီၤဝဲန့ၣ် ကဘၣ်ဟဲထံၣ်ဒီး လၢပှၤဘၣ်မူဘၣ်ဒါကဒဲတခီမဲာ်သး ကဘၣ်ဟဲထံၣ်လၢၤဒီး လ့သဲကတဲ မ့ၢ်တအိၣ်ဒီးကျဲဘၣ်ဒုးအိၣ်ဒီး အဝဲသ့ၣ်ကထီၣ်ကွံာ်ဝဲဒၣ်ဂဲၤဘိလီၤ တဲဝဲဒၣ်. ခဲနံၣ်အဝဲသ့ၣ်နုာ်ဝဲဒၣ်ဂဲၤဘိန့ၣ်ဆါဃၢၤဝဲ တၢ်ဂဲၤဘိန့ၣ်ကွဲးလီၤဒီး ပာ်တၢ်ဂဲၤဒီး လီၤတဲာ်တုၤအမူအီၣ်ဖးဆါအီၣ်ဒၣ် အဝဲသ့ၣ်ခဲနံၣ် အဝဲသ့ၣ်အါကိၢ်အဂဲၤဘိလီၤနီၤ. ဒီးမ့ၢ်အါကိၢ်အဂဲၤဘိဒီး KTLA ကဲလၢသုအါကိၢ်ယါဂၤဂဲၤဘိန့ၣ် ပလၢာ်ယဲဒြးဘိဖးဒိၣ်လီၤ တဖျၢၣ်တဖျၢၣ်ဝဲန့ၣ် ပှၤကွဲးလံာ်ဝဲဖးတဘၣ်ဘၣ်န့ၣ်, အဃိန့ၣ်တၢ်ဟးဝဲအံၤန့ၣ် တၢ်ကစီၣ်လၢ ယတဲန့ၢ်ဝဲထဲန့ၣ်နီၤ ဘၣ်ဆၣ်န့ၣ်န့ၣ်ကဲန့ၣ် လၢတၢ်လဲၤထီၣ်ဝဲဒၣ် သိခါန့ၣ်နီၤ, ဘၣ်စ့ၢ်ကီးဒီး KTLA လီၤ. သုးရ့ၣ်ခံအပှၤကပၤအဂၤ 10 ဘျဲၣ်, အန့ၣ်မ့ၢ်ဒၣ်တၢ်မၤတံၤမၤသကိးလီၤ. အဝဲန့ၣ် ပှၤလၢအမၤတံၤမၤသကိးဒီး KTLA အိၣ်ဝဲဒၣ်လၢတၢ်ကဘၣ်နီန့ၣ်ဝဲလီၤ. ဘၣ်ဆၣ်န့ၣ်ကဲန့ၣ် မ့မ့ၢ်လၢ တၢ်ကစီၣ်ဟးထီၣ်အဖီခိၣ်ဒုးတပာ်ဘၣ်. ယတဲဒုး KTLA န့ၣ် နသုဒုးတံၤဒုးသကိးန့ၣ်ကဲတၢ်ဒီး KNLA န့ၣ်ကဲန့ၣ်မး သုမံၤသုသၣ်တဖျါတၢ်ဘၣ်. သုအိၣ်ဒီးသုတၢ် သုဒုးဒီးသုတၢ်န့ၣ် သုအီၣ်မံအီၣ်မံန့ၣ် ဆံးကတၢၢ်လီၤ. အဃိန့ၣ် မ်တၢ်ဟါညါအံၤန့ၣ် ယကတဲလီၤဆိပာ်စၢၤဒၣ်ထဲလီၤနီၤ. ဒီးယကစၢ်ယတချုးစ့ၢ်ကီးဘၣ်အါဘၣ်နၤ, ဘၣ်လဲၤဖိးကဒီးတၢ်ဖိထံနီၤ, ဘၣ်လဲၤဖိးဒီးမ့ၢ်ဟဲထံ, ကဲတၢ်ဘျုးဒိၣ်မးလီၤဒီး ဆၢဂ့ၤဆၢဝါပှၤဒိကနၣ်တၢ်ဖိနီၤ, ဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.